Hello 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 ဒီပုၢ်ဒီဝဲၢ်, တနံၤညါအံၤန့ၣ် လၢယအိၣ်န့ၣ် တၢ်ဆၢကတီၢ်မ့ၢ်ဝဲဒၣ်မုၢ်နၤ နၣ်ရံၣ် 10 ဒီး 46 မံးနံးနီၤ. တချုးလၢ တံသုးက့ယဲၢ် အဲၣ်ဒိးတဲပၠးစၢၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢပအိၣ်မူဘၣ်ဒံးလၢသုးခိၣ် လၢမိၢ်လုၢ်ပၢ်အလၢ်အစိၤ, ဒီးအဲၣ်ဒိးတဲပၠးစၢၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ တနီၤဒုးကသ့ၣ်ညါအါန့ၢ်ပှၤ, ဒီးတနီၤဒုးဘၣ်သ့ၣ်သ့ၣ်တသ့ၣ်ညါဘၣ်. မ့မ့ၢ်လၢ ပဖိသၣ် လၢစိၤဆၢကတီၢ်ခဲလၢာ်တၢ်ဒိၣ်ထီၣ်ထီထီၣ်ဒံး ဒ်ပစံးတ့ၢ်သိးလၢဒဲကဝီၤပူၤတနီၤ, တနီၤနီၤဒီးလၢထံဆၢကီၢ်ဆၢ ဒီးတနီၤလၢထံလီၢ်ကီၢ်ပူၤ, တနီၤကျါလၢဒီးဒိၣ်ထီၣ်လၢထံလီၢ်ကီၢ်ပူၤ တနီၤကျါလၢ မ့ၢ်တဒိၣ်ထီၣ်ဘၣ်လၢမိၢ်လုၢ်ပၢ်လၢ်ဘၣ်လီၤဒီး တသ့ၣ်ညါဝဲတၢ်အိၣ်သးဘၣ်. တနီၤကျါလၢတၢ်ဃုသ့ၣ်ညါအိၣ်ဖးဒီးကသ့ၣ်ညါဝဲ. အဃိသတးန့ၣ်ဒီး ယအဲၣ်ဒိးတဲပၠးစၢၤ မိၢ်ပၢ်သရၣ်သမါ ဖုဖိဝဲၢ်ဖိတဆံးတက့ၢ်, ဒီးကနၣ်ပၠးကွၢ် မ့ၢ်အဘၣ်ကမၣ်နီၤ, မ့ၢ်ဘၣ်ဒီး ဘၣ်န့ၣ် မ့ၢ်ကမၣ်ဒီးကမၣ်န့ၣ်, နာ်က့ဒီးတချုးလၢယတဲဒ်န့ၣ်ဒီး ယအဲၣ်ဒိးအဆိကတၢၢ်န့ၣ် ယဆၢဂ့ၤဆၢဝါဘၣ် ယပှၤကလုာ်ကညီဖိ, ပမ့ၢ်ပှၤတကလုာ်အံၤန့ၣ်ဒီး ပမ့ၢ်ကလုာ်ဖးဒိၣ်, ဒီးပတမ့ၢ်ပှၤတဂၤ, ပတမ့ၢ်ပှၤပိာ်ဃဲလီၤမုၢ်, ပိာ်ဃဲနီၢ်ယာ်, ပနူတအိၣ်, ပထံတအိၣ်, ပဆွ့ၣ်တအိၣ်, ပမျိုးတအိၣ်, ပဘူးတံၢ်တအိၣ်, ပညၣ်တံၢ်တအိၣ်တမ့ၢ်ဘၣ်. ပဟဲအိၣ်ဒီးတၢ်လီၤစၢၤလီၤသွဲၣ်ဒၣ်ဝဲစုာ်စုာ်, ဆၣ်ဖိကီၢ်ဖိဒၣ်ဝဲအိၣ်ဒီးကလုာ်, ထိၣ်ဖိလံၣ်ဖိအိၣ်ဒီးကလုာ်, ပဝဲစ့ၢ်ကီးကညီန့ၣ် ပအိၣ်ဒီးကလုာ်ဒၣ်ဝဲ ပလုၢ်လၢ်ထူသနူတၢ်ဟဲလီၤစၢၤလီၤသွဲၣ်, ဒီးပတၢ်ယံာ်တၢ်က့, ပတၢ်ပီးတၢ်တဲ, တၢ်ခဲလၢာ်ခဲဆ့န့ၣ်အိၣ်လၢအပှဲၤ. အဃိန့ၣ်ဒီးယဆၢဂ့ၤဆၢဝါဘၣ်ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် သကုၤဆးဒး လၢကဘ့ၣ်မုာ်သးဖှံ ကမၤမုာ်အီၣ်ဝံၤ နၢၤဒုၣ်နၢၤဒါဃူလိာ်ဖိးလိာ်ဒီးလဲၤထီၣ်လဲၤထီ အိၣ်ကဲအိၣ်ခိးတဂၤဒီးကိးနီၢ်ဂၤဒဲးန့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤ ဒီးဆၢမုၢ်လၢ် ဒီးဆၢဂ့ၤဆၢဝါယပှၤကလုာ်ကညီဖိန့ၣ်လီၤ. ဒီးတၢ်လၢယအဲၣ်ဒိးတဲဝဲ ယတၢ်တဲန့ၣ် အခိၣ်တီ ယအဲၣ်ဒိးစံးဝဲလၢထါဖိတဖျၢၣ် ဒ်ပမိၢ်ပၢ်ဖံဖုမၤတ့ၢ်ဝဲ ထါတဖျၢၣ်အံၤ ယအဲၣ်ဒိးတဲပၠးစၢၤသုက့ၤအခီပညီဒ်ယနၢ်ပၢၢ်အသိး, ပှၤသးပှၢ်တဲဝဲ နီၢ်ဝဲမ့ၢ်လၢဘှါအထံး မ့ၢ်စံးတၢ်ဝံၤဒီးတၢ်ဝံၤ, အီဒ့န့ၣ် တၢ်ကတီၢ်လ့ တၢ်ကတိၤဒိနီၤ, အီညၣ်န့ၣ်ကတီၢ်ကွံ, အီကီၢ်န့ၣ် ကတီၢ်ကီၢ်မ့ၢ်ဂ့ၤ, ကီၢ်မ့ၢ်ဟးဂီၤန့ၣ် ဘှဲၣ်ဆၣ်တ့ၢ်နီၤ. အဃိသတးန့ၣ်ဒီး ထါဝဲအံၤန့ၣ် ယအဲၣ်ဒိးတဲ ပထံၣ်ဘၣ်လၢပအိၣ်လၢမူလၢမိၢ် ပအိၣ်လၢကစၢၢ်ခိၣ်ကလိကျါ ပမိၢ်လုၢ်ပၢ်လၢ်ဖိ လၢအဝဲအိၣ်ဒီးတၢ်စူၢ်တၢ်နာ်ဒၣ်ဝဲစုာ်စုာ်, ဒီး အဝဲထံကီၢ်တဘ့ၣ်လၢ ထံဖိကီၢ်ဖိအါဂၤမ့ၢ်မၤကမၣ်က့ၤဝဲန့ၣ်ဒီး အဝဲန့ၣ်အိၣ်ဒီးတၢ်အၢၣ်လီၤအီလီၤတံၢ်ဃာ်လၢမိၢ်ပၢ်ဖံဖု အိၣ်မူတ့ၢ်ဝဲမၤတ့ၢ်ဝဲ သနူဝဲန့ၣ်, ဒီးအဝဲတအိၣ်ဒီးတၢ်ကွဲးနီၣ်ကွဲးဃါဘၣ်. ထံကီၢ် ဒူသဝီတဖျၢၣ်ဖျၢၣ်အိၣ်ဒီးအထံဖိကီၢ်ကစၢ်တဂၤဂၤ ပကိးလၢထံဖိကီၢ်ကစၢ်, တၢ်လၢထံဖိကီၢ်ကစၢ်န့ၣ်ဒီး ပအိၣ်ဘၣ်တခါန့ၣ် ပအိၣ်ဘၣ်ဒ်လၢမိၢ်လုၢ်ပၢ်လၢ်န့ၣ် အဝဲမ့ၢ်လုၢ်အီၣ်ခုသဲအီၣ်ခုန့ၣ် အဝဲန့ၣ် တၢ်တနံၤန့ၣ် ထံဖိကီၢ်ကစၢ်လုၢ်အီၣ်ခုန့ၣ် ထံဖိကီၢ်ဖိခဲလၢာ်နီၤ အဝဲ ထံဖိကီၢ်ကစၢ်မ့ၢ်တဲတနံၤညါသးကလုၢ်အီၣ်ခုနီၤ သုလဲၤလၢသုခုသုသံၣ်တသ့ဘၣ် သုလဲၤကျီၢ်နီၣ်တသ့ဘၣ်န့ၣ်ဒီး ပှၤခဲလၢာ်န့ၣ် ကဘၣ်ကစူၢ်ဝဲကလုၢ်လီၤနီၤ ဘၣ်ကနၣ်လီၤ. ဒီးပပာ်ခုပာ် ပတဲလဲၣ် ပပာ်ဃူပာ်ဖိးသးတနီၤကျါဒီး အဝဲမ့ၢ်ဝဲထံဖိကီၢ်ကစၢ်အသိးန့ၣ်ဒီး အါတက့ၢ်မ့ၢ်လုၢ်အီၣ်ခုသဲအီၣ်ခုန့ၣ် မၤထီၣ်မၤဆီဒိၣ်ဂ့ၤမး လၢပှၤလၢအမ့ၢ်အိၣ်လၢ ဒ်သိးလၢညါ တၢ်သ့တၢ်ဘၣ်ကၠိန့ၣ်ဒီး ဘၣ်မနုၤလဲၣ် အဖိလံၤအါဂၤ တုၤလၢလုၢ်ခုဘျီန့ၣ်ဒီး ကွဲမုာ်ဝဲဒၣ် ဒူဖိသဝီဖိလဲၤအိၣ်တကိး လဲၤဒီးအီၤ, ဒီးအဝဲပှၤဂုၤပှၤဂၤလဲၤလၢအခုတသ့ဘၣ်တၢ်တနံၤန့ၣ်, ဒီးပလဲၤအီၣ်သကိးအီသကိးလၢအခု လၢလုၢ်ခုသဲခု, ဒ်န့ၣ်အသိး ဒီးထံကီၢ်တဘ့ၣ်န့ၣ် အဝဲအတၢ်အၢၣ်လီၤလၢအပှၤမ့ၢ်ကမၣ်မုာ်ကမၣ်ခွါအထံဖိကီၢ်ဖိ လၢမ့ၢ်ဟးကလူးကမူၤကမၣ်န့ၣ်ဒီး အဝဲလၢအခီၣ်ထံးန့ၣ်အၢၣ်လီၤဃာ်ဝဲလၢ မ့မ့ၢ်ထံကီၢ်တဘ့ၣ် ပမၤကမၣ်မုာ်ကမၣ်ခွါဒ်သိးန့ၣ်ဒီး အဝဲန့ၣ်မ့မ့ၢ်လၢထံကီၢ်လၢအဃ့လၢပနၢ်န့ၣ် ကဘၣ်မၤလၢပနၢ်လီၤ. ဆၢကတီၢ်ဘၣ်ဘျီမၤဝံၤမၤတဲာ်သးဝံၤလီၤန့ၣ် ကဘၣ်လဲၤဟံးက့ၤတၢ်ခု အဃိသတးန့ၣ်ဒီး ကဟ့ၣ်တၢ်ခုၣ်လီၤန့ၣ်ဒီး အဝဲ မ့မ့ၢ်လၢပနၢ်ဘၣ်ဟ့ၣ်ဂ့ၤပနၢ်လီၤ. ဘျီဒီးဟ့ၣ်ဂ့ၤကမၤပနၢ်ဘျီန့ၣ်ဒီး မၤဂ့ၤမၤဝါဝဲဒီး တီၢ်သံလူလီၤဝဲ အသွံၣ်ကၠီၤ ဒီးထုးဖးသ့ၣ်မီၤလၢ ပဖိမုၣ်ဖိခွါမၤကမူၤမၤကမၣ်ဘၣ်ဒီး မၤခုၣ်မၤ ပမၤခုၣ်မၤကဘၣ်က့ၤ ပထံပကီၢ် သုတကိၢ်သုတဂီၤ ပတၢ်ဖံးအီၣ်မၤအီၣ် သုတဆီတလိၣ်ဆီတလဲပတၢ်အိၣ်သးတဂ့ၤ တၢ်ခဲလၢာ်ကဘၣ်လီၢ်ဘၣ်စးဝဲ ပှၤသးဘျၢခီသ့ၣ်ဒီး တၢ်ခဲလၢာ်ခဲဆ့မ့ၢ်တဘၣ်လီၢ်ဘၣ်စးန့ၣ်ဒီး ပမိၢ်ပၢ်ဖံဖုတဲလၢတၢ်ဖံးအီၣ်မၤအီၣ်န့ၣ် တဘၣ်လီၢ်ဘၣ်စးဘၣ်, တၢ်ဘုၣ်တၢ်ဖီၣ်လၢထံလီၢ်ကီၢ်ပူၤတဘၣ်လီၢ်ဘၣ်စးဘၣ်. အဒ်ပစံးတ့ၢ်အသိး နမ့ၢ်အိၣ်မူဒီးမၤကမၣ်ဘၣ်န့ၣ်ဒီး နံၣ်ဟဲလၢအသီတနံၣ်န့ၣ် တနီၤကျါန့ၣ်ဒီး တၢ်ဘုၣ်တၢ်ဖီၣ်မ့ၢ်ဂ့ၤ, တၢ်ဖံးအီၣ်မၤအီၣ်န့ၣ် ဆီတလဲသ့, တၢ်ဘၣ်အီၣ်ဘၣ်န့ၣ် အီၣ်ဘၣ်တသ့လၢၤဘၣ်, တၢ်ဘၣ်န့ၢ်ဘၣ်တန့ၢ်ဘၣ်တသ့လၢၤဘၣ်. အဃိသတးန့ၣ်ဒီး ဒ်သိးတၢ်ခဲလၢာ်ကဘၣ်လီၢ်ဘၣ်စးန့ၣ် ထံကီၢ်တဘ့ၣ် ကီၢ်တဘ့ၣ်န့ၣ် ပမ့ၢ်ဃ့လၢပနၢ်ဒီး ပှၤဟ့ၣ်က့ၤလၢပနၢ်လီၤ. မ့ၢ်ဃ့လၢမဲာ်တဲးလဲးဒီး ဟ့ၣ်လၢမဲာ်တဲးလဲးလီၤ. နဒိၣ်မ့ၢ်ဂ့ၤ နဆံးမ့ၢ်ဂ့ၤ ဒ်ထံကီၢ် သးမၤတ့ၢ်ဝဲလၢ ကီၢ်တဘ့ၣ်န့ၣ်အပူၤ သဝီတဖျၢၣ်န့ၣ်အပူၤ လၢအပူၤကွံာ် ဒ်ပစံးတ့ၢ်အသိး ပဝဲလၢပထံကီၢ်န့ၣ်ဒီး တၢ်မ့ၢ်ကမၣ် တဘၣ်ဘျီးဘၣ်ဒါ တၢ်နံၣ်ဖိထီမါမ့ၢ်တမၣ်ဘျးဘီဘျးဒါန့ၣ် အါတက့ၢ်ပှၤဃ့မဲာ်တဲးလဲးတဒု ပမ့ၢ်က့ၤကွၢ်ဒ်သိးတၢ်ဖီဒၢပၤန့ၣ် အဝဲဃ့ပနၢ်တဒု ဒီးတၢ်လီၢ်တတီၤတီၤန့ၣ်ဃ့တဒ်သိးဘၣ်. နတၢ်အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤန့ၣ် ဒ်တၢ်ပာ်ပနီၣ်ဝဲန့ၣ် နဘၣ်မၤလီၤ. နတမၤတသ့ဘၣ်. မ့ၢ်တမၤန့ၣ် တဂ့ၤဒူသဝီ တၢ်တဘၣ်လီၢ်ဘၣ်စး တၢ်လုၢ်အီၣ်နီၢ်ခိ သးသမူဟီၣ်ခိၣ်ပံၤ တၢ်ခဲလၢာ်တဘၣ်လီၢ်ဘၣ်စး အဃိသတးဒီးတၢ်ဃ့ဝဲဒ်န့ၣ် ဒီးဒ်န့ၣ်အသိးဒီး ဒ်သိးပတဲမ့ၢ်ဂ့ၤ တၢ်ခဲလၢာ်လၢ တၢ်မၤသးခဲလၢာ်န့ၣ် ဘၣ်ဃးလၢ တၢ်ခီၣ်ထံးလီၤ. တၢ်ခီၣ်ထံးန့ၣ်အရ့ဒိၣ်, တၢ်ခီၣ်ထံးန့ၣ် ဖိမုၣ်ကဂ့ၤ ဖိခွါကဂ့ၤ တၢ်အိၣ်ဆူၣ်အိၣ်ချ့ကအိၣ် တၢ်မၤအီၣ်မၤအီကဘၣ်လီၢ်ဘၣ်စးန့ၣ် ဒိးသန့ၤယၤသးလၢ တၢ်ခီၣ်ထံး တၢ်ခီၣ်ထံးန့ၣ်မ့ၢ်ကျၢၤန့ၣ်ဒီး တၢ်ကၠီခံနာ်က့န့ၣ် အမ့ၢ်ကမၣ်န့ၣ် နဖီၣ်ဂ့ၤအီၤ နမၤဘၣ်ဂ့ၤအီၤနံၤလီၤ. နမၤဘၣ်ဂ့ၤအီၤနံၤခဲလၢာ်လီၤ. အဃိသတးတၢ်ခီၣ်ထံးမ့ၢ်တကျၢၤဘျီ တၢ်ကၠီခံနာ်က့ဒီး ပယၢ်ဖးဒံလီၤ. ဘျီန့ၣ် အဝဲသီၣ်ဝဲအကလုာ်အါမျိုးအါလီၤ. နၤနဘၣ်ယၤ ယဘၣ်နၤသ့ယၤသ့လီၤ. နကဲထီၣ်က့ၤတၢ်ဖံးလီၤထီထီၣ် ဒ်သိးပှၤသးပှၢ်တဲ ဒူတဘၣ်လီၢ် ဆှါတဘၣ်ကျဲလၢၤဘၣ်. ဒီးပမ့ၢ်က့ၤကွၢ် ဒ်သိးပှၤအီၣ်မ့ၢ်အီၣ်ဘှးကမၣ်, တၢ်လၢဘှးကမၣ်န့ၣ်ဒီး နကမၢ မိၢ်ပၢ်ကမၤတသ့ဘၣ်ဒီး နကမၢဖိကတီၢ်က့ၤ နဖိကမၤက့ၤဘှးန့ၣ် မၤတသ့ဘၣ်. ကမၣ်လၢမိၢ်ပၢ်မၤန့ၣ် မိၢ်ပၢ်ဘၣ်ဘှီဘၣ်ဂ့ၤလၢအခီၣ်ထံးဘျီဃီလီၤ. ဘှးကမၣ်လံ နလဲၤမၢလၢဖိမၤဘၣ်ဟီဒီး နပျုၢ်ဒီးတယူၢ်အီၤဝဲဒီဒူၣ်ဘျီ လဲၤဝဲကျဲဆၢခိၣ်နီၤကျဲဆၢလာ်နီၤန့ၣ်, နာ်က့ကမၣ်လၢမိၢ်ပၢ်ကတီၢ်ဝဲန့ၣ် မိၢ်ပၢ်မၤဘၣ်ဂ့ၤလီၤ. ဒ်သိးကဂ့ၤလၢဖိမုၣ်ဖိခွါ အတၢ်ဒိၣ်ထီၣ်ခါဆူညါအဂီၢ်န့ၣ် မိၢ်ပၢ်မၤဘှးကမၣ်န့ၣ် မိၢ်ပၢ်မၤဘၣ်ဂ့ၤလီၤ. ဒ်ပစံးတ့ၢ်အသိး ပှၤတနီၤဝဲပအိၣ်ဘၣ်လၢသုးခိၣ်လၢညါ နမၤဘှးကမၣ်တဘျီဃီန့ၣ်ဒီး မ့ၢ်သ့ၣ်ညါလၢတဘၣ်လီၢ်ဘၣ်ဒါန့ၣ်ဒီး နဘၣ်ဆဲးတၢ်ခိၣ်တဘၣ်မၤဂၤလီၤ. အပူၤကွံာ်ဒ်သိးလၢ ယတခွါဂၤ အဝဲ အမိၢ်မၤ ပတဲလၢအီၣ်ဃဲမးနီၤ အီၣ်ဃဲအီၣ်ဘှါနီၤ, မၤဝဲဒၣ်လၢဆီ အဖိအီၣ်ဖိတဲမိၢ်အံၤ နဖီအီၣ်ဆီဘ့ၣ်ဘဲသံ ခ့မ့ၢ်ဆံးဖီအီၣ်ကယၤယၤတဘ့ၣ်မး, ဒ်န့ၣ်ကါဒ်ဖီအီၣ်ဂၤတဘ့ၣ်လီၤဒီး မိၢ်ပၢ်တတဲဆၢတၢ်နီတမံၤဘၣ်, တဒူဝဲဘၣ် တဟ့ၣ်ဘၣ် ဆၢကတီၢ်ဝဲန့ၣ်ဒူလိာ်သးတန့ၢ်ဘၣ်, ဒီးမိၢ်ပၢ်ကနၣ်လီၤ တၢ်ခါဒ် နမ့ၢ်တဲနဖိမ့ၢ်နဲၣ်ဆီဘ့ၣ်န့ၣ် နမ့ၢ်လီၤကီနာ်က့ဆီဘ့ၣ်န့ၣ် လၢနလီၤကီဖဲလဲၣ်လီၤကီန့ၣ် နဖိမ့ၢ်တဲမိၢ်ဖီအီၣ်ကယၤဆီဘ့ၣ်န့ၣ် နဖီအီၣ်ဆီယီၤဘဲဖီယၤ ခ့မ့ၢ်ဆံးတၢ်တဘ့ၣ်န့ၣ်မးလီၤ. မ့မ့ၢ်ဂ့ၤ အဂ့ၤလၢနဂီၢ်လၢနကဘၣ်ကီနၤ နဘၣ်ထုးထီၣ်ဆီတဘ့ၣ်န့ၣ် နပျီအီၤလီၤတန့ၢ်ဘၣ်. ဒ်သိးလၢသုတကဲတၢ်ကမၣ်လၢပဖိမုၣ်ဖိခွါအဂီၢ်န့ၣ်ဒီး တၢ်လၢဘှးန့ၣ် ကမၣ်ဘှးန့ၣ် ပကလူၤလၢဘှးထံလီၤ ဟီသးဒ်သိးပဖုသရိာ်မဲခိၣ်ကျၢၢ်တဲလဲၣ်, ပအီၣ်လူၤန့ၣ် ပဘၣ်ဃဲၤလူၤမုၢ်, ပအီၣ်ဒ်ပကဘၣ်ဃဲၤဒ်မုၢ်, အီၣ်ကီၢ်န့ၣ်ကတီၤကီၢ်မ့ၢ်ဂ့ၤ ကီၢ်မ့ၢ်ဟးဂီၤဘှဲးဆါက့ၤ, တၢ်ခဲလၢာ်န့ၣ် အခိၣ်သ့ၣ်, ခိၣ်သ့ၣ်န့ၣ်လိၣ်ဒိၣ်ကတၢၢ်လီၤ. ခိၣ်သ့ၣ်မ့ၢ်တဘၣ်လီၢ်ဘၣ်စးန့ၣ် ကဂ့ၤထီၣ်ဝါထီၣ်တညီဘၣ်, ဒ်သိးပဟံၣ်တၢ်အဒိလီၤ. နကလဲၤသူၣ်အီၣ်နွဲၣ်တမုာ်န့ၣ် နမ့ၢ်ပာ်ကီလၢအခိၣ်သ့ၣ်လၢအပံတနံၤဒီး အကတံၤကအိၣ်ဒၣ်ပံတနံၤလီၤ. နမ့ၢ်ပာ်ကီလၢအခိၣ်သ့ၣ်လၢအဂ့ၤကနးတလိၣ်ဒီး နသူၣ်လီၤဒီး နမ့မ့ၢ်လၢကွၢ်လၢဟီၣ်ခိၣ်ဂ့ၤဒီး အဝဲန့ၣ်အတံၤနာ်က့ဂ့ၤကလီၤ. ဟီၣ်ခိၣ်ဂ့ၤနာ်က့ဖဲလဲၣ်ဂ့ၤဂ့ၤ နလဲၤသူၣ်က့ၤဆီကီလၢနဲကၠုမုၢ်ကျၢၢ်ဒီး အကတံၤန့ၣ်နကဘျီဃီန့ၣ် ကၠုဒုၣ်ခီၣ်ဒုၣ်အတံၤတန့ၢ်ဘၣ်. ဘၣ်မနုၤလဲၣ် တၢ်ခိၣ်သ့ၣ်ဆံး, ခိၣ်သ့ၣ်တဘၣ်လီၢ်ဘၣ်စးအဃိန့ၣ်, ဒ်န့ၣ်အသိး တၢ်မၤသးန့ၣ် ယဲယက့ၤကွၢ်က့ၤခဲအံၤန့ၣ်ဒီး ပထံၣ်ဘၣ်လၢပဖိဒံဖိသၣ်တနီၤနီၤဒီး တဲတၢ်သီၣ်အါမး တဂၤတမံၤ တဂၤတမျိုး တဂၤအါမံၤနီၤ. အဃိသတးန့ၣ်ဒီး ယဲမ့ၢ်ယၤတဂၤယတၢ်ကွၢ်ရဲၣ်ရဲၣ် တမ့ၢ်တၢ်လီၤတိၢ်လီၤဆီဘၣ်. တၢ်ခိၣ်သ့ၣ်ဒ်မ့ၢ်တၢ်ရ့ဒိၣ်, တၢ်ရ့ဒိၣ်နီၢ်ကဘၣ်မၤဒ်လဲၣ်. ဒီးပဖိမုၣ်ဖိခွါဘၣ်မနုၤစူၤပကလုာ်တကဲဒ်လဲၣ်. ဒီးပိာ်ပခံတကဲလဲၣ်. ပကိးတနၢ်ဟူပကလုာ်လၢကျဲမနုၤဘိလဲၣ်. ဒီးပဘၣ်ကွၢ်က့ၤတၢ်ကိးကပၤဒဲး, ဒီးပကဘၣ် ပဝဲကဲဖိစ့ၢ်ကီး ပဘၣ်ကနၣ်က့ၤစ့ၢ်ကီး ပမိၢ်ပၢ်တၢ်ကိးန့ၣ် မ့ၢ်ကိးလၢအကျိၤဘၣ်အကျဲဘၣ်, ဒီးပကဘၣ်ဆိကမိၣ်က့ၤ ကိးကပၤဒဲး. အဃိသတးန့ၣ်ဒီး ပှၤဟးဂီၤန့ၣ်ဒီး ဟးဂီၤလၢမိၢ်ကတီၢ်န့ၣ် မိၢ်ဘၣ်မၤဂ့ၤလီၤ, ဟးဂီၤလၢပၢ်ကတီၢ်န့ၣ် ပၢ်ဘၣ်မၤဂ့ၤလီၤ. ထံကီၢ် တၢ်ကတီၢ်ထံကတီၢ်ကီၢ်န့ၣ် ဟးဂီၤန့ၣ် ဟံၣ်ဒူသဝီတဖျၢၣ်န့ၣ် ကဘၣ်မၤဂ့ၤလီၤ. နကလဲၤမၢလၢဒူဖိသဝီဖိမၤဘၣ် မၤဘၣ်တသ့ဘၣ်, တၢ်ခွဲးတၢ်ယာ်တအိၣ်လၢအပူၤအစုပူၤလၢတၢ်ထံဖိကီၢ်ဖိန့ၣ်. အဃိသတးရ့ဒိၣ်လၢမုၢ်မဆါတနံၤန့ၣ်နီၤ, တၢ်လၢယအဲၣ်ဒိးတဲန့ၣ်နီၤ, တၢ်ခိၣ်သ့ၣ်န့ၣ်မ့ၢ်တၢ်ရ့ဒိၣ်လီၤ. ဒီးပဝဲထံဖိကီၢ်ဖိနာ်က့ ပမ့ၢ်စ့ၢ်ကီးပှၤရ့ဒိၣ်လၢ ပမိၢ်ဂီၢ်ပၢ်ဂီၢ်လၢပပှၤဒီကလုာ်အဂီၢ်န့ၣ် ပရ့ဒိၣ်ကိးဂၤဒဲး. အဃိသတး ပသးပှၢ်တဲတၢ်ကတိၤန့ၣ် ဘၣ်ပှၤနာ်ဒီးလီၤပှၤသး. တဘျီတခီၣ်လၢတၢ်စံးတၢ်ကတိၤဖီခိၣ်န့ၣ်ဒီး တဘၣ်ပှၤနာ်ဘၣ်ဒီးတလီၤပှၤသးဘၣ်, ကဲထီၣ်ကဒါက့ၤလၢတၢ်တဘၣ်လီၢ်ဖီဒ်န့ၣ်အါမး မုၢ်မဆါတနံၤန့ၣ်. နာ်က့ဒီးတၢ်မၤအသးခဲလၢာ်န့ၣ်ဒီး မ့ၢ်ဒၣ်တၢ်မၤလိလၢပဝဲပှၤကလုာ်ကညီဖိအဂီၢ်လီၤ. ပကပာ်ဒ်တၢ်မၤလိတခါလီၤ. ပပာ်ဒ်အဂၤပပာ်တဘၣ်လၢၤဘၣ်. ပကတဲလၢန့ၣ်ဂၤတကျဲဘၣ်ဒီး ပမ့ၢ်တဲလၢပှၤဂၤန့ၣ်တကျိးဘၣ်ဒီး ပတလဲၤဒုးအီၤမ့ၢ်နီတဘ့ၣ်ယံၤဘၣ်, ဒီးပဒုးကူဒုးကၤနီတဘ့ၣ်ယံၤဘၣ်. အဃိသတးန့ၣ်ဒီး ထိၣ်သူလၢသနၢၣ် ဆီသူလၢသနၢၣ် ထိၣ်သူလၢသနၢၣ် ဆီဝါလၢသနၢၣ် ဆှါဖုၣ်ဒီးပသူလၢအဖုၣ်လီၤ ဆှါထီလီၤ ပဆီလီၤ ပသူလၢအထီလီၤန့ၣ်သ့လီၤ. ပကိးဂၤဒဲးပအိၣ်ဒီးပလုၢ်ပပှ့ၤလီၤ. နာ်က့န့ၣ် ပလုၢ်ပပှ့ၤဒိၣ်အဆံးအဒိးသန့ၤအသးလၢပနီၢ်ကစၢ်တၢ် လုၢ်လၢ်သကဲးပဝးတၢ်စံးတၢ်ကတိၤခီၣ်ထွဲစုမၤလီၤ. အဃိသတးဒီး ပမ့ၢ်အဲၣ်ဒိးပှၤဂၤစူၢ်ပှၤဒီး ပဘၣ်စူၢ်က့ၤစ့ၢ်ကီးပှၤဂၤ, ပမ့ၢ်အဲၣ်ဒိးပှၤဂၤကတိၤဒိၣ်ပှၤဒီး ပဘၣ်ကတိၤဒိၣ်ပှၤစ့ၢ်ကီးလီၤ. ပသရူးပသရ့းပလၤကပီၤန့ၣ် ပှၤကထုးဖျါထီၣ်န့ၢ်ပှၤလၢ social media န့ၣ် တသ့ဘၣ်. အိၣ်လၢပပူၤန့ၣ် သ့ဒၣ်ထဲလၢ ပနီၢ်ကစၢ်ထုးဖျါထီၣ်လီၤ. ပှၤတဂၤကံၢ်စီအိၣ်ဧါတအိၣ်ဧါ, ဒီးပှၤတဂၤအံၤ အတၢ်သ့တၢ်ဘၣ်အိၣ်ဧါတအိၣ်ဧါ, ဒီးတၢ်သူအီၤသ့တသ့, ဒီးဒိးသန့ၤထီၣ်သးလၢ ပနီၢ်ကစၢ်ပာ်ဖျါထီၣ်လၢ ထုးဖျါထီၣ်လီၤမး. ဒီးပှၤကူၣ်ဘၣ်ကူၣ်သ့ ဒ်မ့ၢ်ပှၤဘၣ်ဃးလၢ ပှၤပာ်လုၢ် ပှၤလၢအကွၢ်ထွဲသ့ၣ်ပှၢ်ဝၣ်ပှၢ်မ့ၢ်ဂ့ၤ, ပှၤလၢအကွၢ်ထွဲဆၣ်ဖိကီၢ်ဖိမ့ၢ်ဂ့ၤန့ၣ် ပကထံၣ်ဘၣ်လၢတၢ်လၢပှၤ လၢပှၤအကဲထီၣ်သ့ၣ်ပှၢ်ဝၣ်ပှၢ်အခိၣ်ကျါန့ၣ် အဝဲန့ၣ် ကကျီသ့ၣ်ကျီဝၣ်မ့ၢ်ဂ့ၤ, ကဘၣ်မၤမ့ၢ်ဂ့ၤ, ကဘၣ်ဆါမ့ၢ်ဂ့ၤန့ၣ် အဝဲသ့ၣ်အိၣ်ဒီးတၢ်မၤနီၣ်မၤဃါဝဲ, ဒီးထိၣ်ကွၢ်တၢ်ယၢ်ဝဲအသ့ၣ်တခိၣ်န့ၣ် အက့ၢ်အလဲထီၣ်ဘးလံ, ဒီးကြၢးစဲက့ၤလၢတၢ်ထုးထီၣ်သူအီၤလံဒီး တၢ်သူအီၤ, နာ်သ့ၣ်တခိၣ်ဒိၣ်ဖဲလဲၣ်ဒိၣ်နာ်က့ တၢ်ဆဲးကွၢ်လၢ အက့ၢ်အလဲမ့ၢ်တလၢပှဲၤဒံးဘၣ်န့ၣ်ဒီး တၢ်တကြၢးသူအီၤဒီးတကြၢးသူဘၣ်လီၤ. ဒီးဒ်န့ၣ်အသိးတၢ်ဆၢကတီၢ်ခဲတၢ်ကူၣ်ဘၣ်ကူၣ်သ့မၤ ပတသ့ၣ်ညါသ့အနံၤဘၣ်န့ၣ်ဒီး အပှၤတပှၤန့ၣ် ပဘၣ်တၢ်မၤကွၢ်လၢ ပှၤလၢအကွၢ်ထွဲတၢ်ဖိ, ဆၣ်ဖိကီၢ်ဖိ, ဘၣ်တၢ်အိၣ်ဆူၣ်ချ့အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤန့ၣ် ဘၣ်တၢ်မၤကွၢ်လၢဆၣ်ဖိကီၢ်ဖိ, ဒီးပသ့ၣ်ညါကွၢ်လၢမုၢ်မဆါတနံၤနက့ၤကွၢ်လၢ social media ပထံၣ်ဘၣ်တၢ်အါမး, ဂုၢ်တဘိဘၣ်မနုၤအဃိလၢ အဖျးပှၤကညီ ပှၤကူဝဲတနံၤလဲၣ်, ကသံၣ်လၢအကဖံးကဒီသဒၢဂုာ်ဝဲတနံၤလဲၣ်, ဒီးတၢ်မၢကွၢ်တၢ်မၤကွၢ်အစုၣ်ပျၢ်အီၤ, တၢ်ဂုာ်လၢအဝဲ ပှၤကူဝဲတနံၤသ့ၣ်တဖၣ်န့ၣ် အဝဲအစုၣ်န့ၣ် နုာ်လီၤဘျီဃီလၢပှၤဃံပူၤ မၤကွၢ်အဝဲဖျးပှၤကညီဘျီန့ၣ် အစုၣ်န့ၣ် မၤပိာ်ဖးအုးပှၤဃံ, မၤပိာ်ဖးပှၤဃံန့ၣ်ဒီး စုၣ်သ့ၣ်တဖၣ်လဲၤနုာ်လီၤလၢဃံအိၣ်ပူၤအဃိန့ၣ်ဒီး ဂုာ်ဒ်န့ၣ်သ့ၣ်တဖၣ်န့ၣ် အစုၣ်အဲၣ်တုၤဒၣ်လဲာ်မၤပိာ်ဖးကိၢ်တလၢအဃိသတးန့ၣ်ဒီး ပှၤကူတန့ၢ်ဘၣ်. တၢ်လၢကသံၣ်ကသီန့ၣ် အကလဲၤတုၤလၢပှၤဃံကိးန့ၣ်လဲၤတန့ၢ်ဘၣ်, လဲၤတရံးတၢ်လၢဖံကျါညၣ်ကျါလီၤ. အဃိသတးန့ၣ်ဒီး တၢ်ဃုသ့ၣ်ညါက့ၤအီၤဒ်န့ၣ်, ဒီးပဝဲမုၢ်မဆါတနံၤ ပထံၣ်ဘၣ်လၢပပှၤကလုာ်န့ၣ် တၢ်ဆါပၢၢ်ထီၣ်အါမး, တၢ်ဆါသ့ၣ်တဖၣ်ညါအံၤန့ၣ် တဘျီဘျီန့ၣ် အဆါဒိၣ်န့ၢ်ဒံးပှၤဆဲးသ့ၣ် တၢ်ဂုၤတၢ်ဂၤဒံး အဃိသတးန့ၣ်ဒီး တၢ်ခဲလၢာ်န့ၣ် ပှၤကညီဖိအံၤကဘၣ်မၤန့ၢ်က့ၤတၢ်ကံၢ်တၢ်စီဒီး တဂၤလၢတၢ်အသနၢၣ်တၢ်စံးတၢ်ကတိၤတၢ်ပာ်သူၣ်ပာ်သးန့ၣ်ဒီး ပဝဲကိးဂၤဒဲး, ပလုၢ်ပပှ့ၤကိးဂၤဒဲး, ဒီး ဒိးသန့ၤသးလၢပလုၢ်ပပှ့ၤဟဲန့ၣ်န့ၣ် ပကြၢးပာ်ထီၣ်လၢမနုၤခိၣ်လဲၣ်, ဒီးပကြၢးသူအီၤလၢကျဲဖဲလဲၣ်တဘိလဲၣ်န့ၣ်ဒီး ပကဘၣ်တဂၤဒီးတဂၤပဘၣ်ဆိကမိၣ်က့ၤလီၤ. ပလုၢ်ပပှ့ၤအိၣ်လံဒီး ပလုၢ်ပပှ့ၤအိၣ်ဖးဒိၣ်ဒီး ပမ့ၢ်ဘၣ်က့ၤပာ်အီၤလၢ တၢ်လုၢ်ပှ့ၤတအိၣ်အကျါန့ၣ်ဒီး ပဝဲစ့ၢ်ကီးပလုၢ်ပပှ့ၤတအိၣ်ဘၣ်လီၤ. ဒီးပလုၢ်ပပှ့ၤမ့ၢ်တအိၣ်နာ်က့ဒိၣ်ဒိၣ်မုၢ်မုၢ် ပမ့ၢ်ပာ်အီၤလၢပှၤလုၢ်ပှၤပှ့ၤအိၣ်အကျါန့ၣ်ဒီး လၢခံန့ၣ်ပလုၢ်ပပှ့ၤအိၣ်လီၤ. အဃိသတးန့ၣ် ဒိးသန့ၤသးလၢနီၢ်ကစၢ် ပတဂၤတဂၤပတၢ်ဆၢတဲာ်ဖီခိၣ်လီၤ. နလုၢ်နပှ့ၤအိၣ်လံဒီး နကလဲၤပာ်အီၤလၢ တၢ်လဲၤတၢ်ဆါလၢတၢ်တဆါအလီၢ်လၢတပိာ် တၢ်တဃၣ်ဒၢပှၤ မ့ၢ်န့ၣ် နကပာ်နလုၢ်နပှ့ၤလၢ တၢ်လဲၤတၢ်ဆါလီၤန့ၣ် ဒိးသန့ၤသးလၢနီၢ်ကစၢ်ပာ်လီၤလီၤမ့ၢ်နီၤ. ပဝဲကိးဂၤဒဲး တၢ်လၢယအဲၣ်ဒိးယၤတဂၤယကွၢ်ယတၢ်ထံၣ်န့ၣ် ယအဲၣ်ဒိးတဲဒၣ်အါန့ၢ်ဒံး မ့ၢ်ဘၣ်ဆၣ်နာ်က့ဒီး ယတအဲၣ်ဒိးတဲအါဘၣ် ယတၢ်စံးတၢ်ကတိၤပ ကြၢးဆိကမိၣ်သကိးက့ၤတဂၤဒီးတဂၤနီၤ ပတလၢတပှဲၤနီတဂၤဘၣ်. ပကပဲာ်ထံနီၤဖး ကြၢးတကြၢးန့ၣ်ဒီး အိၣ်ဒၣ်လၢနီၢ်တဂၤကဆၢတဲာ်လီၤ ပတဆၢတဲာ်န့ၢ်လိာ်သးတသ့ဘၣ်. ပဖးလိာ်န့ၢ်ပလုၢ်ပပှ့ၤတသ့ဘၣ်. ပလုၢ်ပပှ့ၤန့ၣ် ပနီၢ်ကစၢ်ဘၣ်ပာ်ဖျါဒီး အိၣ်ဖျါဒီး ပှၤကူပှၤပှ့ၤသ့က့ၤထံၣ်လီၤ ပှၤဝဲအပှ့ၤအိၣ်ထဲလဲၣ်တပှ့ၤအိၣ်ထဲလဲၣ် နတၢ်စံးတၢ်ကတိၤမ့ၢ်ဒၣ်တၢ်တခါလၢနပာ်ဖျါဒီးတၢ်အိၣ်လၢနသူၣ်ကံၢ်သးလဲနလုၢ်နပှ့ၤလီၤ. အဃိသတးန့ၣ် တဂၤတဂၤန့ၣ်ဒီး ပကဆိကမိၣ်ပဲာ်ထံနီၤဖးသကိးက့ၤ တဂၤဒီးကိးနီၢ်ဒဲးန့ၣ်တက့ၢ်နီၤ. ဒ်နပာ်လုၢ်ပာ်ပှ့ၤပှၤဂၤအသိး ပှၤဂၤပာ်လုၢ်ပာ်ပှ့ၤနၤ, ဒီးနဟ့ၣ်လၤဟ့ၣ်ကပီၤပှၤဂၤဒီး ပှၤဂၤကဟ့ၣ်လၤကပီၤနၤ. နမ့ၢ်ဟ့ၣ်လၤဟ့ၣ်ကပီၤပှၤမ့ၢ်တသ့ဒီး ပှၤဟ့ၣ်လၤကပီၤနၤတသ့စ့ၢ်ကီးဘၣ်န့ၣ် အဝဲမ့ၢ်ဒၣ်တၢ်တခါလၢ အဘၣ်တီဝဲလီၤ. နတၢ်သ့တၢ်ဘၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် နမ့ၢ်ထံၣ်ဆံးပှၤဂၤန့ၣ် နလုၢ်နပှ့ၤမနုၤမးတအိၣ်ဘၣ်. ဒီးနတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဒၣ်လဲာ်နီတမံၤဘၣ်ဒီး နမ့ၢ်အိၣ်ဒီးတၢ်ပာ်လုၢ်ပာ်ပှ့ၤပှၤဂၤန့ၣ်ဒီး နမ့ၢ်ပှၤလၢအလုၢ်အပှ့ၤဖးဒိၣ်တဂၤလီၤ. အဃိန့ၣ်န့ၣ် ပှၤကိးဂၤဒဲးကြၢးပာ်သူၣ်ပာ်သးတၢ်ဝဲန့ၣ်နီၤ. အန့ၣ်ထံသုးက့ယဲၢ် ပာ်ဖျါထီၣ်တၢ်ထံၣ်တၢ်မံမီၢ် တဆံးတက့ၢ်. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဝဲလၢယွၤန့ၣ်တက့ၢ်. တၢ်ဘျုး.